ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဒံကိးဂၤနီၤ, တနံၤညါယၤဒီးသရၣ်မုၣ်နီၢ်ဖးနီၤ ပထံၣ်လိာ်သးတဘျီကဒီးလံနီၤ, တၢ်လီၢ်တၢ်ကျဲဟီန့ၣ် ပတတဲသုဘၣ်နီၤ, ယဆိကမိၣ်လၢတဲနာ်က့န့ၣ် သုတဘၣ်သးသ့ၣ်ညါက့ဘၣ်နီၤ, တနံၤညါဒီးဟဲထံၣ်လိာ်သးဒီးကၠီၤကဒီးဒီးလံာ်ဒၢကဒီးလံနီၤ, အဃိသတးန့ၣ်ဒီး ယကလဲၤလၢချ့လီၤနီၤ, လံာ်ဒၢတိခိၣ်တဖျၢၣ်န့ၣ်နီၤ ပှၤမၤစၢၤတၢ်န့ၣ် ကိးဝဲဒၣ်မံၤလၢဖါတံၢ်မီၤည့တဂၤ, နီၢ်နီၢ်တဂၤ, အဲၣ်တၢ်တီတဂၤနီၤ, ပှၤသ့ၣ်တဖၣ်အံၤန့ၣ် အိၣ်ဝဲဒၣ်လၢ Omaha, Nebraska နီၤ, မၤစၢၤဝဲဒၣ်သုးက့ယဲၢ်ပှၤသုးဖိသ့ၣ်တဖၣ်အဂီၢ်န့ၣ်လီၤ. ခွံမၢနီၤ အိၣ်ဝဲဒၣ်လၢလံာ်ဒၢတဖျၢၣ်အပူၤန့ၣ်လီၤ. ဆူမဲာ်ညါတဖျၢၣ်ဒီးတၢ်တဖျၢၣ်ဒၣ်တၢ်ဒိၣ်စဲးဖိနၤနီၤ, တၢ်တဖျၢၣ်အံၤန့ၣ် ပှၤမၤစၢၤတၢ်န့ၣ် ကိးဝဲဒၣ်မံၤလၢဖီဆှံ ဒီးပှၤဟံၣ်ဖိဃီဖိနီၤ, အိၣ်ဝဲဒၣ်လၢဝ့ၢ်န့ၣ်လၢ Sheffield နီၤ, လၢ England နီၤ, ကီၢ်အဲကလံး ကွဲးလီၤဝဲဒၣ်လၢလံာ်ဒၢခိၣ်န့ၣ် တဲဝဲဒၣ်မၢဟ့ၣ်လီၤသုးခိၣ်ဘီကၠီၤဟဲ သုးက့ယဲၢ် 6500 မၢနီၤ, အိၣ်လၢလံာ်ဒၢတဖျၢၣ်အပူၤန့ၣ်လီၤ. ဆူမဲာ်ညါတဖျၢၣ်ကဒီးနီၤ, တၢ်တဂၤအံၤပှၤမၤစၢၤတၢ်န့ၣ် အမံၤဝဲဒၣ်လၢနီၢ် ရှဲရိၣ်နီၤ, အိၣ်ဝဲဒၣ်လၢ Sheffield လၢ UK စ့ၢ်ကီးနီၤ, ဟ့ၣ်လီၤသုးခိၣ်ဘီကၠီၤဟဲ ယဲၢ်မၢနီၤ. ဆူမဲာ်ညါတဖျၢၣ်ကဒီး တၢ်တဖျၢၣ်အံၤန့ၣ်နီၤ, ပှၤမၤစၢၤတၢ်န့ၣ် ကိးဝဲဒၣ်လၢ Daisy Fan အိၣ်ဝဲဒၣ်လၢ Sheffield နီၤ, လၢ UK စ့ၢ်ကီး, အဝဲဒၣ်ဟ့ၣ်လီၤစ့ၢ်ကီးသုးခိၣ်ဘီကၠီၤဟဲနီၤ 400 န့ၣ်လီၤ. ဆူမဲာ်ညါတဖျၢၣ် အိၣ်ထဲ Sheffield လံလၢတၢ်ခါအံၤနီၤ, တၢ်တဖျၢၣ်အံၤန့ၣ်နီၤ Daisy Fan တဂၤဃီဒီးမၢကၢၢ်န့ၣ်လီၤ. နီၤ, အဝဲဒၣ်အိၣ်လၢ Sheffield လၢ UK ဘၣ်ဆၣ်နာ်က့ဒီးလံာ်ဒၢတဖျၢၣ်အံၤန့ၣ် အဝဲဒၣ်မၢလဲၤဟ့ၣ်လီၤသုးက့ယဲၢ် သုးရ့ၣ် 102 ဝံၤဘျီန့ၣ် သုးဒ့သၢနီၤ, သုးဖိသ့ၣ်တဖၣ်အတၢ်အီၣ်ပှ့ၤနွံမၢနီၤ, အိၣ်လၢလံာ်ဒၢတဖျၢၣ်အပူၤ. ဆူမဲာ်ညါတဖျၢၣ်ကဒီးနီၤ, တၢ်တဖျၢၣ်အံၤန့ၣ် ပှၤမၤစၢၤတၢ်န့ၣ် ကညီမုၣ်မိၢ် ဝံၤဘျီန့ၣ်ဒီး မုၢ်ဂၤဖိနု ဝံၤဘျီန့ၣ် နီၢ်ယိၤ ဝံၤဘျီန့ၣ် စဲနၢ်ထူနီၤ, ပှၤသ့ၣ်တဖၣ်အံၤန့ၣ် အိၣ်ဝဲဒၣ်လၢ Bendigo လၢ Australia နီၤ, မၤစၢၤဝဲဒၣ်သုးက့ယဲၢ် တဲဝဲဒၣ်လၢမၤထူရၤမုၢ်နံၤအဂီၢ်ယဲၢ်မၢ အတၢ်န့ၣ်စဲးခံတစဲးဖိလံ ဘၣ်ဆၣ်နာ်က့ဒီးတဘၣ်နီတမံၤဘၣ်နီၤ, ယဆိကမိၣ်သးလၢပှၤကွၢ်သူက့ၤဝဲဒၣ်လၢအကျိၤအကျဲဘၣ်လီၤနီၤ. အဝဲအံၤ အိၣ်လၢလံာ်ဒၢပူၤယဲၢ်မၢနီၤ. ဆူမဲာ်ညါတဖျၢၣ်နီၤ, တၢ်တဖျၢၣ်အံၤန့ၣ် ကညီမုၣ်မိၢ်နီၤ, မုၢ်ဂၤဖိနု တဒူၣ်ဃီဒီးမၢကၢၢ်န့ၣ်လီၤနီၤ, နီၢ်ယိၤ စဲနၢ်ထူ အိၣ်ဝဲဒၣ်လၢ Bendigo လၢ Australia မၤစၢၤဝဲဒၣ်သုးက့ယဲၢ်သုးဖိတၢ်မဲာ်ညါသ့ၣ်တဖၣ်တၢ်အီၣ်ပှ့ၤခံမၢယဲၢ်ပီၢ်နီၤ, အိၣ်လၢလံာ်ဒၢပူၤ. ဝံၤဘျီန့ၣ် ဆူမဲာ်ညါတဖျၢၣ်ကဒီး တဒူၣ်ဃီဒီးမၢကၢၢ်န့ၣ်လီၤ. ကညီမုၣ်မိၢ် မုၢ်ဂၤဖိနု ဝံၤဘျီန့ၣ်ဒီးနီၢ်ယိၤ ဝံၤဘျီန့ၣ် စဲနၢ်ထူ အိၣ်ဝဲဒၣ်လၢ Bendigo Australia တၢ်တခါန့ၣ်ဒီး မၤစၢၤဝဲဒၣ်သုးဖိနီၤ လၢအစုဘၣ်ဒိဒီးကျိဖဲသုးက့ယဲၢ်တဂၤန့ၣ် တဲဝဲဒၣ်ခံမၢယဲၢ်ပီၢ် တၢ်တခါအံၤဆိကမိၣ်သးလၢနကဘၣ်လဲၤဃုစးက့ၤလီၤ. တဲဝဲဒၣ်စုဘၣ်ဒိဒီးကျိတဲဝဲ ခံမၢယဲၢ်ပီၢ် အိၣ်ဖဲအံၤနီၤ. ကဲ ဆူမဲာ်ညါတခါကဒီး တၢ်တဖျၢၣ်အံၤန့ၣ် ကညီဖိအိၣ်လၢ Wisconsin နီၤ လၢ Washington ကီၢ်အမဲရကၤ မၤစၢၤဝဲဒၣ်သုးက့ယဲၢ်တၢ်ချံတၢ်သၣ်ပှ့ၤ တဲဝဲဒၣ် 100,000 န့ၣ်လီၤ. အိၣ်လၢလံာ်ဒၢပူၤ. ဆူမဲာ်ညါတဖျၢၣ်ကဒီး တၢ်တဖျၢၣ်အံၤန့ၣ်နီၤ ဝ့ၢ် Huron South Dakota ကညီတဝၢပှၤမၤသကိးတၢ် ပှၤတီခိၣ်ရိၣ်မဲန့ၣ် ကိးဝဲဒၣ်ဖုယီၢ်နီၤ အိၣ်ဝဲဒၣ်လၢကီၢ်အမဲရကၤ မၤစၢၤသုးက့ယဲၢ်သုးပီၣ်လီနီၤ. တၢ်လၢသုးပီၣ်လီတခါအံၤန့ၣ်ဒီး အခီပညီတၢ်ချံတၢ်သၣ်တသ့ တၢ်ကူတၢ်ကၤတသ့ ခီၣ်ဖံးခီၣ်ဖျီၣ်တသ့နီၤ ခဲလၢာ်န့ၣ် 400,000 အိၣ်ဝဲဒၣ်လၢလံာ်ဒၢတဖျၢၣ်အပူၤန့ၣ်လီၤ. ဆူမဲာ်ညါနီၤ အကတၢၢ်တဖျၢၣ်တၢ်တခါအံၤန့ၣ် ဘၣ်လဲၤကဒါက့ၤလၢသရၣ်ဒိၣ်လွဲဖီအိၣ်နီၤ ဝ့ၢ် Huron South Dakota ကညီတဝၢပှၤမၤသကိးတၢ် ပှၤတီခိၣ်ရိၣ်မဲဖုယီၢ်ကီၢ်အမဲရကၤနီၤ မၤစၢၤဝဲဒၣ်ကတီၤထီၣ်က့ၤကီၢ်သူလ့ၤ 300,000 နီၤ အိၣ်ဝဲဒၣ်လၢလံာ်ဒၢတဖျၢၣ်အပူၤအံၤန့ၣ်လီၤ. ကျိၣ်စ့သ့ၣ်တဖၣ်အံၤန့ၣ် အနီၣ်ဂံၢ်နီၣ်ဒွးဒီး ယဆိကမိၣ်သးတဘျုးဘၣ်ညါ ယတပာ်ဖှိၣ်ဘၣ်ဘၣ်နီၤ. အဃိသတးဒီးန့ၣ်ဒီး တနံၤညါအံၤဃီန့ၣ် ယဆိကမိၣ်သးလၢပကဟ့ၣ်လီၤက့ၤလၢသရၣ်မုၣ်ဖးအစုပူၤနီၤ အဝဲဒၣ်က့ၤသုးကျဲၤက့ၤဝဲဒၣ်ကျိၣ်စ့သ့ၣ်တဖၣ်အံၤ လံာ်ဒၢတဖျၢၣ်လၢအတၢ်လဲၤဒၣ်ဝဲ လံာ်ဒၢတဖျၢၣ်လၢအတၢ်လဲၤဒၣ်ဝဲန့ၣ်လီၤ. တနံၤညါန့ၣ်တဲနကိာ်ဘိဆါနီၤန့ၣ်ဒၣ် ခါဆါ တမ့ၢ်ကိာ်ဘိဆါ ခါဆါနီၤ တဲတၢ်တကဲဘၣ်နီၤ နတဲ မ့ၢ်ဧါ, ကျၢၤကျၢၤလီၤန့ၢ်ဆူခိၣ်, တဘၣ်တၢ်နီတမံၤဘၣ်, တနံၤညါအံၤခီန့ၣ်ဒီး ခီဖျိလၢအဝဲဒၣ်ဟဲဘူးလိာ်သးဒီးယအိၣ်တၢ်လီၢ်အဃိသတးန့ၣ်ဒီး ယဆိကမိၣ်သးလၢ ကဘၣ်ကရီအဝဲဒၣ်ဟ့ၣ်လီၤ ဒ်သိးဒီးကျိၣ်စ့သ့ၣ်တဖၣ်န့ၣ် ကလဲၤဝဲဒၣ် လၢတၢ်လိၣ်တၢ်လဲၤအကျဲ ဒ်သိးဒီးပှၤစ့ကစၢ်သ့ၣ်တဖၣ် အဝဲဒၣ်မၢလီၤဃာ်ဝဲဒၣ်အသိးန့ၣ်လီၤ. တနံၤညါခီန့ၣ်ဒီး အဝဲကဲက့ၤဝဲဒၣ်တၢ်အုၣ်သးတခါ လၢပဒုးကွၢ်က့ၤတမူတကိးသ့ၣ်တဖၣ်လၢကျိၣ်စ့သ့ၣ်တဖၣ်န့ၣ် ပဟ့ၣ်လီၤက့ၤလၢပှၤဘၣ်မူဘၣ်ဒါအစုပူၤလံ, စံးဘျုးစံးဖှိၣ်ဘၣ်သုကိးဂၤဒဲးဒိၣ်မး လၢသုအဲၣ်ဘၣ်သုပှၤကလုာ် သုဆှၢဃီၤကျိၣ်စ့တၢ်မၤစၢၤသ့ၣ်တဖၣ် အါအါဂီၢ်ဂီၢ်န့ၣ်လီၤ. တၢ်ဂီၤမူတကုာ်ညါအံၤဒီး ပကမၤကတၢၢ်ကီးထဲအံၤလီၤ. တၢ်ဘျုးလီၤ.